နလၢဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ ယဆိကမိၣ်သးလၢတၢ်ဂ့ၢ်လၢကဘၣ်တဲဒုး လၢအဂုၤအဂၤဒုးတအိၣ်ဘၣ်, ကအိၣ်ဝဲဒၣ်ပသရၣ်မုၣ်နီၢ်အူလၢအဂ့ၢ်န့ၣ်လီၤ. တၢ်ကစီၣ်တခါအံၤန့ၣ် ပထံၣ်ဘၣ်လၢပှၤကညီ အတၢ်ကစီၣ်အ channel ခဲလၢာ် အ line ဘူးကကိးခါဒဲးဃၣ်ဃၣ်ဃီ ကတိၤလီၤဒီးတဲလီၤဒီး အဒုးသ့ၣ်ညါလီၤဝဲဒၣ်ဘၣ်ဃးဒီးသရၣ်မုၣ်နီၢ်အူလၢ တနံၤညါအံၤ အတၢ်ဂ့ၢ်တၢ်ကျိၤန့ၣ်လီၤ. ယဲဒၣ်န့ၣ် အတၢ်ဂ့ၢ်တၢ်ကျိၤန့ၣ် ယတလူၤပိာ်ထွဲထီဘိဘၣ်, အိၣ်ဒၣ်တၢ်လၢ ယသကိးတဂၤ အဝဲဒၣ်ဆှၢန့ၢ်ယၤထီဘိထီဘိ, ယမ့ၢ်ချုးဒီးယကနၣ်က့ၤဘၣ်ဘျီ, ဒီးမ့ၢ်တချုးဘၣ်ဒီးတကနၣ်က့ၤဘၣ်. ဘၣ်ဆၣ်နာ်က့ဒီး တနံၤညါအံၤခီန့ၣ်ဒီး ပသ့ၣ်ညါဒီးပထံၣ်ဘၣ်လံ တၢ် ပကတဲတ့ၢ်မးတၢ်ဆၢတဲာ် လၢအဝဲအဂီၢ်န့ၣ် ဟဲဖျါထီၣ်ဝဲဒၣ်လံ. ဒီးခီဖျိလၢအဝဲဒၣ်အဲၣ်ဘၣ်အပှၤကလုာ်, အဲၣ်ဘၣ်ပှၤကညီ လၢဟီၣ်ကဝီၤ လၢအဘူးလိာ်သးဒီးတၢ်လီၢ်ကိးဝဲဒၣ်ဖဲမဲကနဲ, တၢ်လီၢ်တတီၤန့ၣ် ယဘံၣ်လီၤယမဲာ်ဒုး ယထံၣ်ကမှံကယီကယီဒၣ်ခီ, ပထံၣ်ဘၣ်လၢ ယထံၣ်ဘၣ်လၢတၢ်လီၢ်တတီၤန့ၣ် အဝဲ တၢ်သဘံၣ်ဘုၣ်န့ၣ်အိၣ်ထီၣ် ဃဲးဃဲးညါလံ ဖးယံာ်ဖိညါလံ. ဖဲယလဲၤထံၣ်ဘၣ်အဆၢကတီၢ်ခါတၢ်လီၢ်တတီၤန့ၣ် ပှၤနီၤလီၤဝဲဒၣ်တၢ်လီၢ်တၢ်ကျဲလီၤတံၢ်လီၤဆဲး, ပှၤနီၤလီၤဝဲဒၣ်ဒီးတၢ်ဒူၣ်တၢ်ဆၢ ပှၤကျးလီၤဒီးလံာ်မဲာ်ဖျၢၣ်ဂီၤကၠီကလာ်, တၢ်ကံယၤဂီၤဂီၤ ဒုးပလီၢ်, မ့ၢ်ဝဲဒၣ်တၢ်ကတိၤဒုးပလီၢ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဘၣ်ယလဲၤကဲပဒိၣ်တၢ်မ့ၢ်အကဲမတၤလဲၣ် ယဖးပယီၤကျိာ်တဘၣ်ဘၣ်, လၢယလဲၤထံၣ်ဘၣ်လၢယမဲာ်န့ၣ်, အဃိသတးဒီးန့ၣ်ဒီး မ့မ့ၢ်လၢပှၤဒူသဝီဖိသ့ၣ်တဖၣ်န့ၣ် ပထံၣ်ဘၣ်က့ၤလၢ ဖဲယလဲၤအခါန့ၣ်မ့ၢ်နီၤ ယထံၣ်ဘၣ်က့ၤလၢပှၤဃိလီၤကွံာ်အသုဝဲသ့ၣ်တဖၣ်န့ၣ် အဒၢးအလီၢ်ဝံၤလံ, အဝဲန့ၣ်တၢ်လၢအပူၤကွံာ်လံ. ဘၣ်ဆၣ်နာ်က့ဒီးန့ၣ်ဒီး ပှၤသဝီဖိဒုးအိၣ်ဒုးအိၣ်ဒံးတနီၤနီၤ လၢအဂၤတတီၤ, မ့ၢ်အအိၣ်တၢ်လီၢ်တတီၤန့ၣ် မ့ၢ်ပှၤလဲၤနီၢ်စံၣ်ကွံာ်အသုဝဲတဘျီဒီး ယတဲတဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ပကတဲဒ်မးလၢအကတၢၢ်ကတၢၢ်န့ၣ် တၢ်စံၣ်ညီၣ်ဟဲထီၣ်ဝဲဒၣ်လၢသရၣ်မုၣ် နီၢ်အူလၢအဂီၢ် လၢအဝဲဒၣ်ကဘၣ်လီၤဝဲဒၣ်လၢဃိာ်ပူၤတလါ, ခီဖျိလၢအဝဲ အတၢ် ဟဲမၤစၢၤ ဟဲတဲစၢၤဝဲဒၣ် လၢဒူသဝီဖိသ့ၣ်တဖၣ် လၢအဘၣ်သဂၢၢ်ဒီးတၢ်ကီတၢ်ခဲ လၢတၢ်ဃိလီၤကွံာ်အဒၢးအလီၢ်သ့ၣ်တဖၣ်, အဝဲန့ၣ်ဒီး ပကတဲမး မ့ၢ်ဘၣ်တဲလၢ အဘၣ်ပသး တဘၣ်ပသးဘၣ်ခါဒုး တၢ်ခါဒုးတလိၣ်သံကွၢ်ဘၣ်. ယဆိကမိၣ်သးလၢပစံးဆၢသ့ကိးဂၤဒဲးလီၤလၢ တၢ်စံၣ်ညီၣ်အဝဲန့ၣ်ဒုး တဒုးဘၣ်ပသးဘၣ် ယဆိကမိၣ်ကန့ၣ်မ့ၢ် ပှၤကညီလၢအဘၣ်သးဒုး မ့ၢ်အိၣ်ဒုးကအိၣ် အဂၤစှၤလီၤအသး ယဆိကမိၣ် အါတက့ၢ်လၢပှၤတဘၣ်သူၣ်ဘၣ်သးဘၣ် လၢတၢ်စံၣ်ညီၣ်တခါအံၤန့ၣ်နီၤ. အဃိသတးန့ၣ်ဒီး ယဆိကမိၣ်လၢတၢ်လၢသရၣ်မုၣ်အနီၢ်အူလၢအဝဲအတၢ်အိၣ်မူန့ၣ်ဒီး ဘၣ်လီၤလၢကိာ်ပူၤအဘျီလၢအဆံညါ တဘျုးဘျီလံ. အဃိသတးန့ၣ်ဒီး ပထံၣ်ဘၣ်လၢတၢ်ဂီၤပူၤန့ၣ် အဝဲ အမဲာ်သၣ်ဒုးတၢ်ဘၣ်ယိၣ်ဘၣ်ဘီတအိၣ်ဘၣ်. ဘၣ်ဆၣ်သနာ်က့ဒီးလၢအသူၣ်က့သးလဲပူၤဃီဒီး ပတဲတဘၣ်ဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ပဝဲဒၣ်န့ၣ် ယဲဒၣ်န့ၣ် လၢယနီၢ်ကစၢ်ဒၣ်ယဲ ယဘၣ်ယိၣ်တၢ်လၢအဂီၢ်က့ၤ တၢ်လၢပှၤမၤဂ့ၤတၢ်တဂၤ ပှၤမၤဂ့ၤတၢ်တဂၤဒီး အခီပညီန့ၣ်ဒီး နဘၣ်သဂၢၢ်ဒီးတၢ်ကီတၢ်ခဲအဘျီအါ တၢ်ဖှီၣ်တၢ်စၢနၤဒ်အံၤ အဘျီအါဘျီအါဘျီအါဘျီန့ၣ် ယဆိကမိၣ်သးလၢတဘျီဘျီဒီးနသးကလီၤဘှံးဒၣ်ခီ အဃိသတးန့ၣ် အတၢ်တူၢ်ဘၣ်အိၣ်ထဲလဲၣ်အိၣ်ဒ်လဲၣ်ခီန့ၣ် ပတသ့ၣ်ညါဘၣ်. သရၣ်မုၣ်တပာ်ဖျါဝဲဒၣ်ဘၣ်. ပထံၣ်ဘၣ်လၢတၢ်ဂီၤပူၤန့ၣ်ဒီး အဝဲဒၣ်တပာ်ဖျါထီၣ်အတၢ် သူၣ်အုးသးကးနီတမံၤဘၣ်, အိၣ်ဒီးတၢ်နံၤကမှံကစီဒီ အဃိသတးန့ၣ်ဒီး ပမ့ၢ်တဲလၢတၢ်ကတိၤလၢာ်ဒုးပသးတမုာ်ဘၣ် လၢတၢ်စံၣ်ညီၣ်လၢဟဲထီၣ်တခါအံၤ, ဘၣ်ဆၣ်ဒီးပမၤတဘၣ်ဘၣ်. ထံကီၢ်တဘ့ၣ်န့ၣ် ဒ်သိးဒီးယတဲတ့ၢ်လံအါဘျီလီၤနီၤ, မ့ၢ်ထံကီၢ်တဘ့ၣ်လၢစံၣ်ညီၣ်တၢ်န့ၣ် ဖဲခိၣ်ကတိၤနါကနၢလီၤနီၤ, တၢ်ဘၣ်တဘၣ်န့ၣ် အခီပညီန့ၣ် ဒ်သိးဒီး တၢ်ကဘၣ်ဝဲဒၣ် အထံကီၢ်အပဒိၣ်သ့ၣ်တဖၣ်အသးန့ၣ် အစံၣ်ညီၣ်ဝဲဒၣ်ကန့ၣ်ခဲလၢာ်လီၤ. တၢ်တမံၤဂ့ၤတလါဂ့ၤလၢနကထီဒါအီၤ တၢ်ဂ့ၢ်တၢ်ကျိၤတခါလၢ်လၢ်မ့ၢ်ဂ့ၤန့ၣ် ယဆိကမိၣ်သးလၢနမ့ၢ်ဘၣ်ထီၣ်ရူထီၣ်တ့န့ၣ် သ့ၣ်ညါပှၤစၢၤလၢနထီၣ်ရူန့ၣ်တနၢၤဘၣ်ယၢၤ, နတၢ်ကမၣ်အဝဲဒၣ်ဝံသးစူၤတမ့ၢ်နတၢ်ကမၣ်ဘၣ်. အခီပညီနတၢ်ဘၣ်ဂ့ၤဂူာ်မ့ၢ်အိၣ်ထီၣ်ဒီးပဒိၣ်အပှၤလၢတၢ်ဂ့ၢ်တခါခါ, နမ့ၢ်ပာ်ဖျါထီၣ်နသးလၢနထီဒါပဒိၣ်အတၢ်မၤတခါခါ လီၤဆီဒၣ်တၢ်ဒ်သိးဒီးအံၤ ပဒိၣ်လဲၤဃိလီၤကွံာ်ပှၤဒၢးပှၤလီၢ် နလဲၤထီဒါကွၢ်အီၤ နတနၢၤဘှ့ၣ်ကလာ်ဘၣ်. ပဒိၣ်မ့ၢ်ကခူၣ်လီၤ အဝဲဒၣ်ကခူၣ်လၢခူၣ်ထး နလဲၤတြီကွၢ်အီၤ နတြီတန့ၢ်ဘၣ်, နမ့ၢ်ဘၣ်ထီၣ်ရူနစိလီၤ. ဒ်သိးဒီးသရၣ်မုၣ်နီၢ်အူလၢအတၢ်ဟဲမၤစၢၤ ဒူသဝီပူၤဖဲန့ၣ်န့ၣ် ကဲဝဲဒၣ်ပဒိၣ်ဒီး company အတၢ်ဖံးတၢ်မၤ, နလဲၤတြီအီၤ နတၢ်ကမၣ်အိၣ် နဘၣ်လီၤလၢထီဘိလီၤ. အဃိသတးန့ၣ် ပဒိၣ်အတၢ်မၤန့ၣ် တကျိၤလၢ်လၢ်မ့ၢ်ဂ့ၤ, တခါလၢ်လၢ်မ့ၢ်ဂ့ၤ, တမံၤလၢ်လၢ်မ့ၢ်ဂ့ၤ, လီၤဆီဒၣ်တၢ်လၢထံကီၢ်တဘ့ၣ်န့ၣ်အပူၤန့ၣ် ယဆိကမိၣ်သးလၢနမ့တမ့ၢ်ပှၤလၢအဘူၣ်တၢ်ဘၣ်န့ၣ် နတလိၣ်လဲၤမၤဘၣ်အၢနသးဘၣ်, နလဲၤမၤဘၣ်အၢနသးန့ၣ် နဘျးခီလီၤလီၤလီၤ. ဘၣ်ဆၣ်နာ်က့ဒီး တဘျီဘျီဒီး ယဆိကမိၣ်သးလၢသရၣ်မုၣ်န့ၣ် တူၢ်ဝဲတန့ၢ်ခီၣ်ဝဲတကဲစ့ၢ်ကီးဘၣ်နီၤ လၢအဝဲဒၣ်ပှၤကညီဖိသ့ၣ်တဖၣ်န့ၣ် ဘၣ်တၢ်ဆီၣ်ဘံးဆီၣ်ဘၢအီၤ လၢတၢ်တမ့ၢ်တၢ်တတီဘၣ်သ့ၣ်တဖၣ်န့ၣ်, အနီၢ်ကီၢ်န့ၣ် သရၣ်မုၣ်မ့ၢ်အိၣ်ဒၣ်ဝဲအံၤစ့လၢအကစၢ်ဒၢးကစၢ်လီၢ်န့ၣ်သ့လီၤ, တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်နာ်က့ဒီး ခီဖျိလၢအဲၣ်ဘၣ်အပှၤကလုာ်သ့ၣ်တဖၣ် အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤသရၣ်မုၣ်အဂ့ၢ်အကျိၤနီၤ ဖဲယလဲၤ KTG အတၢ်အိၣ်ဖှိၣ် လၢတၢ်ဟ့ၣ်လၤကပီၤဝဲဒၣ်သရၣ်မုၣ်နီၢ်အူလၣ်လၢညါတဘျီ လီၤကိာ်ပူၤအဘျီလၢ 20, လီၤကိာ်ပူၤအဘျီလၢ 20, အဃိသတးဒီးန့ၣ် တၢ်အိၣ်မူတစိၤန့ၣ် နလီၤကိာ်ပူၤအဘျီလၢ 20 ဘျီ အလီၤဆိကမိၣ်လီၤ. မ့တမ့ၢ်ပှၤကညီလၢအိၣ်ဒီးတၢ်ဂုာ်ကျဲးစၢးသပှၢ်ပှၢ်, မ့တမ့ၢ်လၢအဲၣ်ဘၣ်ပှၤဂၤသပှၢ်ပှၢ်ဘၣ်န့ၣ် ယဆိကမိၣ်သးလၢအတဟဲမၤဝဲဒၣ်ဘၣ်ယဲၢ်. တၢ်တခါအံၤန့ၣ်ဒီး ကဲက့ၤဝဲဒၣ်တၢ်လၢလီၤသူၣ်တမံလီၤသးတမုာ်ဘၣ်တခါ လၢပဝဲဒၣ်ကညီဖိသ့ၣ်တဖၣ်အဂီၢ်နီၤ. လၢယဲဒၣ်ယဂီၢ်သနာ်က့ ယသးတမုာ်က့ဘၣ်, ဘၣ်ဆၣ်နာ်က့ဒီး ပမၤတသ့ဘၣ်. ဒ်သိးဒီးယတဲမုၢ်ကီၢ်န့ၣ်လီၤ ထံကီၢ်တဘ့ၣ်အံၤ အတၢ်သိၣ်တၢ်သီန့ၣ် နလဲၤဂဲၤဒီးအီၤန့ၣ် နဘၣ်အၢဘၣ်သီခီလီၤလီၤလီၤ. နနၢၤအီၤန့ၣ် အကွဲးတအိၣ်ဘၣ်. ယတထံၣ်လၢပှၤလၢအလဲၤ ဒီသဒၢစၢၤ ဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, ပှၤခူဖိဝ့ၢ်ဖိသ့ၣ်တဖၣ်မ့ၢ်ဂ့ၤ, ကတၢၢ်ကတၢၢ်ထီၣ်ရူးထီၣ်တ့ၢ်အိၣ်ဒီးတၢ်မၤနၢၤ ယတထံၣ်နီတဘျီဘၣ် လၢကီၢ်ပယီၤတဘ့ၣ်အပူၤအံၤ တထံၣ်နီတဘျီဘၣ်. ဆူမဲာ်ညါတခါ ယကတဲပျးဂုာ်တမူတကိးသ့ၣ်တဖၣ်တၢ်ကစီၣ်လၢမၤသး အလီၤဖှံခိၣ်နူာ်တစဲးဖိတခါ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢကပိာ် highlightkapok.com အဝဲဒၣ် post လီၤဝဲဒၣ်ဖဲ မုၢ်နံၤမုၢ်သီကွဲးဝဲဒၣ်ကအခီၣ် ယကကွၢ်ကၠူၣ်တထံၣ်ဖိ, တကွဲးဝဲဒၣ်ဘၣ်, ဘၣ်ဆၣ်ဒီးကွဲးဝဲဒၣ်ထဲတနံၤညါအံၤလီၤ. ဖဲ 17, 17, 2020 လၢကၠီၣ်တဲၣ်ကျိာ်တၢ်ကွဲးအခိၣ်တီတဲဝဲဒၣ်လၢ เดทแรกสุดเลวร้าย หนุ่มหลอกพาสาวไปปล้นธนาคาร ตั้งแต่เพิ่งเจอกัน ทำเอาผวาหนัก တဲဝဲဒၣ် တၢ်လၢပှၤပိာ်မုၣ်တပိာ်ခွါတိလိာ်သးန့ၣ် ပကိးဝဲဒၣ်လၢ date နီၤ, ယိၤတဲဝဲဒၣ်လၢ ออกเดท အဃိသတးဒီး တဲဝဲဒၣ်ပိာ်ခွါတဂၤအံၤနီၤ ထံၣ်လိာ်သးဒီးပိာ်မုၣ်န့ၣ် မ့ၢ်ဝဲဒၣ်ယိၤတဲဝဲ เดทแรก နီၤ, date အတိခိၣ်တဘျီနီၤ. ဘၣ်ဆၣ်သနာ်က့ တၢ်ပိာ်ခွါတဂၤအံၤန့ၣ်နီၤ ထံၣ်လိာ်သးဒီးပိာ်မုၣ်တိခိၣ်တဘျီလီၤ. လဲၤကွဲဝဲဒၣ်တၢ်ပိာ်မုၣ်တဂၤ လဲၤတမျၢ်အဝဲဒၣ်စ့တၢးတဲဝဲဒၣ်. အဃိသတးဒီးတၢ်ပိာ်မုၣ်အပှၢ် အဝဲအကစၢ်ဖုးသံပျီၢ်ဂီၤတက့ၢ်တဲဝဲ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်နီၤ. တဲဝဲဒၣ်နီၤ ပှၤပိာ်မုၣ်န့ၣ် ကိးနီၢ်ဂၤဒဲးလီၤ. လၢပကတဲတ့ၢ်မးကအိၣ်ဒီးအတၢ်ခီဖျိနီၤ, တဂၤတမံၤတဂၤတမျိုး ဘၣ်ဃးဒီး တၢ်ထံၣ်လိာ်သးဒီးပိာ်ခွါတိခိၣ်တဘျီနီၤ, first date နီၤ, ပကကိးတ့ၢ်မးကန့ၣ်န့ၣ် တနီၤနီၤဒီးကအိၣ်ဒီးတၢ် ပကတဲတ့ၢ်မး မံသူၣ်မံသးနီၤ လၢတၢ်ထံၣ်လိာ်သးတဘျီအံၤနီၤ. တနီၤနီၤဒီးကအိၣ်စ့ၢ်ကီးဒီးတၢ်တမံသူၣ်တမံသးဘၣ်စ့ၢ်ကီး. ဘၣ်ဆၣ်နာ်က့ဒီးနီၤ ပှၤကွဲးတၢ်တဲဝဲဒၣ်လၢ တၢ်လၢတမံသူၣ်တမံသးဘၣ်ဒိၣ်န့ၢ်ဒံးတၢ်ပိာ်မုၣ်တဂၤအံၤ အဂ့ၢ်အကျိၤန့ၣ် မ့ၢ်ကအိၣ်ဒံးတဂၤဂၤစ့ၢ်ကီးဧါ တဲဝဲ. တၢ်ပိာ်မုၣ်တဂၤအံၤန့ၣ် အဝဲဒၣ် ကထံၣ်လိာ်သးဒီးတၢ်ပိာ်ခွါအမံၤဝဲဒၣ်လၢ Christopher Castillo တဂၤ. တၢ်လၢ Christopher Castillo တဂၤအံၤန့ၣ် သးအိၣ်ဝဲဒၣ် 33 နံၣ်, အဝဲဒၣ်တိလိာ်ဝဲဒၣ်အသးဒီး တၢ်ပိာ်မုၣ်တဂၤန့ၣ်လၢ application နီၤ, ပှၤဃုဒီးတၢ်အဲၣ်တီတခါအပူၤတဲဝဲဒၣ်, ဒီးမုၢ်နံၤမုၢ်သီဝဲန့ၣ် အဝဲဒၣ်လဲၤထံၣ်လိာ်သး ဖဲ 14 ဖဲမဟါတဟါတနံၤအပူၤကွံာ်န့ၣ်လီၤ. 14 2020 ဒ်အမ့ၢ်ဝဲဒၣ်တၢ်အဲၣ်အမုၢ်နံၤ website တခါကိးဝဲဒၣ်မံၤလၢ Lat Bible နီၤ, ယဖးမ့ၢ်ကမၣ်ဝံသးစူၤနီၤ .com အဝဲဒၣ်ပာ်ဖျါထီၣ်တဲဝဲဒၣ်လၢ Christopher နီၤ, လၢအဝဲဒၣ် ပကတဲတ့ၢ်မးလၢထံၣ်လိာ်သးဒီးတၢ်ပိာ်မုၣ်တဂၤနီၤ. တၢ်ပိာ်မုၣ်တဂၤန့ၣ် အိၣ်ဝဲဒၣ်လၢ Massachusetts နီၤ, Massachusetts ကီၢ်အမဲရကၤ သ့ၣ်ညါလိာ်သးလၢ application တခါတဲဝဲဒၣ်နီၤ. ခံဂၤန့ၣ် တဲဝဲဒၣ် တဲတကံၢ်တဲတကိးတၢ်လၢ application အပူၤတတီၤဖိဝံၤဘျီန့ၣ်ဒီး အဝဲဒၣ် ဃ့ဃ့ထံၣ်လိာ်အသးနီၤ. ဒီးတၢ်ပိာ်မုၣ်တဂၤန့ၣ် ဟးထီၣ်ဝဲဒၣ်လၢအမိၢ်အပၢ်အဒၢးတဲဝဲ, ဟဲဃုထံၣ်လိာ်သးဒီး Christopher နီၤ, လၢ Christopher အဒၢးန့ၣ်လီၤ. တဲဝဲဒၣ်ခံဂၤအံၤ ထံၣ်လိာ်သးန့ၣ်ဒီး ဒ်သိးဒီး ပကတဲတ့ၢ်မးပှၤလၢအအဲၣ်အကွံလိာ်သးလၢထံၣ်လိာ်သးတပျၢ်ဃီန့ၣ် သူၣ်ခုသးခုန့ၣ် တဲဝဲဒၣ်တမ့ၢ်ဘၣ်နၤဧၢ တဲဝဲ. Christopher ထီၣ်လၢတၢ်ပိာ်မုၣ်တဂၤကါပူၤတကၠိၢ်ဖိဒ်အဝဲဒွံးလီၤဝဲဒၣ်လၢသံးဂီၤ, လၢကါပူၤဒွံးလၢသံးဂီၤ. တၢ်ပိာ်မုၣ်တဂၤဒီး ဖုးဘၣ်သးတစဲးဖိ ဘၣ်ဆၣ်န့ၣ်ဒီး တဲဝဲဒၣ်တတဲအါတၢ်စ့ၢ်ကီးဘၣ်. တတီၤဒိၣ်ဒိၣ်ဖိဝံၤဘျီန့ၣ်ဒီး တဲဝဲဒၣ် Christopher တဲဝဲဒၣ်တၢ်ပိာ်မုၣ်တဂၤဝံသးစူၤ တဲဝဲလဲၤဆှၢယၤလၢ bank တထံၣ် ဒီးတၢ်ပိာ်မုၣ်တဂၤဒီးဆိကမိၣ်ဝဲဒၣ် အီ ဘၣ်တဘၣ်ဒီး တဲဝဲဒၣ် Christopher မ့ၢ်ကဝဲနုာ် အဝဲဒၣ် လဲၤထုးထီၣ်အစ့ခွါ မ့တမ့ၢ်ဘၣ်ဃီ ကမၤတၢ်တမံၤမံၤသ့ၣ်သ့ၣ်ဧါ တဲဝဲဒၣ်ကန့ၣ်မ့ၢ်နီၤ လၢဘၣ်ဃးဒီးကျိၣ်ဒီးစ့အဂ့ၤအကျိၤဒ်န့ၣ်သ့ၣ်သ့ၣ် တဲဝဲဒၣ်ဘၣ်ဆၣ်ဖဲတၢ်ပိာ်မုၣ်ဂၤ တဆိကမိၣ်တၢ်နီတမံၤဘၣ်အဆၢကတီၢ်ခါ တဲဝဲတကၠိဖိလီၤနၤ ကလီၤမၢ်ဝဲဒၣ်တတီၤဒိၣ်ဒိၣ် Christopher တံၤဃီ ဟဲက့ၤစံၣ်လၢမီတကါပူၤ ကသါဟဲကသါဟီၣ်ကလာ် တဲဝဲဒၣ် ကသါဟဲကသါဟီၣ် ဟဲက့ၤစံၣ်ထီၣ်လၢမီတကါပူၤ ကပၢၤကနံၤ ခးလၢကၠီသီဒီးမဲာ်ကးသူသူဖျီၣ်ဒီးခိၣ်မီၤ တဲဝဲဒၣ် ကၠီဃုာ်ဒီးကျိလၢအစုပူၤစ့ၢ်ကီး တပျၢ်ညါန့ၣ် တၢ်ပိာ်မုၣ်ဂၤန့ၣ် ဖုးဒိၣ်န့ၢ်ကးလီၤယၤတဲနီၤ တထံၣ်ဘၣ်တသ့ဘၣ်တၢ်ဒ်န့ၣ်နီတဘျီဘၣ် တဲဝဲဒၣ် အဃိသတးဒီး တဲဝဲဒၣ်သ့ၣ်ညါက့ၤဝဲဒၣ်လၢခံန့ၣ် Christopher တဂၤလဲၤတမျးဝဲဒၣ် အဝဲဒၣ် bank တဲဝဲဒၣ် န့ၢ်ဝဲဒၣ်စ့ဖဲန့ၣ်န့ၣ် dollar 1000 1000 လီၤ ကလီၤလၢဝဲဒၣ်စ့ယိၤ 30,000 ထဲန့ၣ်လီၤ. မ့ၢ်ဝံၤဘျီန့ၣ်ဒီး Christopher တဲဝဲဒၣ်တၢ်မုၣ်တဂၤန့ၣ် နီၢ်ကါမ့ၢ်ချ့ တဲဝဲဒၣ် နီၢ်န့ၢ်သးကါမ့ၢ်ချ့ ဟးထီၣ်ကွံာ်လၢတၢ်လီၢ်တခါအံၤမ့ၢ်ချ့ န့ၣ်ဘျီဒီးတၢ်ပိာ်မုၣ်ဂၤဒီးမၤတၢ်တဘၣ်လၢၤဒီး တၢ်ကဲပၠးတၢ်ကါကစၢ်ဒီး ဘၣ်နီၢ်စံၣ်ဝဲကါန့ၣ် န့ၣ်ဘျီဒီး က့ၣ်ဝဲဒၣ် အဝဲ က့ၣ်ဂုာ်ဝဲဒၣ် Christopher န့ၣ် လၢကျဲန့ၣ် က့ၣ်က့ၣ်က့ၣ်ဝဲဒၣ်ဘျီတကၠိဖိလီၤနၤ တဲဝဲပၢၤကီၢ်ပၢၤထီၣ်တပျၢ်ဃီက့လီၤ ပၢၤကီၢ်လူၤအီၤချုးဘျီမၢပတုာ်မီတကါ တၢ်ပိာ်မုၣ်တဂၤန့ၣ်ဒီး ဘၣ်ပတုာ်ဝဲဒၣ်ကါန့ၣ် ပတုာ်ဝဲမီတကါဝံၤဘျီန့ၣ်မ့ၢ်လၢ Christopher ဒီး အိးထီၣ်ဝဲဒၣ်ကါပဲတြီ က့ၣ်ဝဲဒၣ်လီၤမၢ်ဝဲပုၢ်ကလာ်သုးဘၣ်န့ၣ်နီၤ ဘၣ်ဆၣ်သနာ်က့တဲဝဲတတီၤဒိၣ်ဒိၣ်ဖိန့ၣ် ပၢၤကီၢ်လူၤဖီၣ်ဝဲဒၣ် Christopher န့ၣ် ဖီၣ်ကဒါဝဲဒၣ်ချုး ဖီၣ်ဝဲဒၣ်ချုးန့ၣ်လီၤ. ဒီးတဲဝဲဒၣ်ပှၤဟ့ၣ်အီၤတၢ်ကမၣ်လၢ အဝဲဒၣ်တမျးတၢ် ဒီးအိၣ်ဒီးတၢ်စုကဝဲၤ ဝံၤဘျီန့ၣ်ဒီး မၤဘၣ်ဒိဘၣ်ထံး ပှၤဘၣ်မူဘၣ်ဒါသ့ၣ်တဖၣ် အနီၢ်ခိ အဃိသတးန့ၣ်ဒီး တဲဝဲဒၣ်ကိးညါ လၢတၢ်ကမၣ်ခဲလၢာ်အကျါန့ၣ် တဲဝဲဒၣ်တၢ်ပိာ်မုၣ်တဂၤန့ၣ် ပှၤတဟ့ၣ်အီၤတၢ်ကမၣ်နီတမံၤစ့ၢ်ကီးဘၣ် တဲဝဲ. အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်တ့ၢ်လံမးအသးလၢ အဝဲဒၣ်လါ December ထီၣ် 5 သီလၢအပူၤကွံာ် ဟါက 60 61 62 63 အပူၤကွံာ် 3 နံၣ်လံ, 3 နံၣ်ဘျဲၣ်တစဲးဖိလံ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် Christopher အတၢ်ဂ့ၢ်တခါအံၤန့ၣ်ဒီး ဘၣ်တၢ်စံၣ်ညီၣ်ပီတ့ကီးဝံၤဝဲဒၣ်ဖဲလါတဘ့ၣ်ညါအံၤ အပူၤကွံာ်တအါသီဒံးဘၣ်န့ၣ်လီၤ. ဒီး Christopher န့ၣ် တဲဝဲဒၣ် ဘၣ်တၢ်စံၣ်ညီၣ်အီၤလၢကဘၣ်လီၤဝဲဒၣ်လၢဃိာ်ပူၤန့ၣ် 5 နံၣ်, မ့မ့ၢ်တၢ်ပိာ်မုၣ်လၢအဝဲဒၣ်အ date လိာ်သးဒီးအီၤတဂၤန့ၣ် တၢ်ကမၣ်တအိၣ်နီတမံၤဘၣ်. တၢ်ကမၣ်တအိၣ်နီတမံၤဘၣ် အဃိသတးဒီး တဲဝဲဒၣ်တၢ်ပိာ်မုၣ်တဂၤလၢခံန့ၣ်မးဒီး ကစူၢ်ဝဲဝဲဒၣ်နးတချုးဘၣ်ဃးဒီးတၢ်အဲၣ်တၢ်ကွံ လၢကထံၣ်လိာ်သးဒီးပိာ်ခွါလၢ application အပူၤ ကကဲထီၣ်က့ၤဝဲဒၣ်တၢ်မၤလိလၢအဂီၢ်ဖးဒိၣ်တခါ. ပထံၣ်ဘၣ်လၢဆၢကတီၢ်ခါအံၤန့ၣ်ဒီး ပှၤလၢအထံၣ်လိာ်သးလၢ application ကါအံၤန့ၣ် အိၣ်ရၤမးနီၤ, တနီၤနီၤပှၤသူၣ်စၢ်သးဘီၣ် ဃ့ထံၣ်လိာ်သးဒီးပှၤပိာ်ခွါ ဂ့ၤဂ့ၤ ပှၤလဲၤမၤတရီတပါအီၤဒီး လၢခံဒီးတၢ်ဂ့ၢ်တၢ်ကျိၤဘှ့ၣ်ဘှီၣ်အိၣ်နီၤ, တနီၤန့ၣ်မၤတရီတပါတကးဒံးဘၣ် ကွံလဲၤဘျးထီၣ် ကွဲဃုာ်ဒီးတမူတကိးဟဲမၤသကိးဒီးအိၣ်ဒီးက့ၤ အဃိသတးန့ၣ်ဒီး တၢ်အါမံၤတၢ်အါမံၤအိၣ်ဒီး တနီၤပှၤမၤတရီတပါအီၤဒီး တက့ၤဘၣ်လၢဒၢးလၢပှၤမၤသံလိာ်ဒီးအိၣ်ဒီးက့ၤ အဝဲအံၤန့ၣ် မ့ၢ်ဝဲဒၣ်ဟီၣ်ခိၣ်တၢ်လီၤပျံၤလီၤဖုး လီၤဆီဒၣ်တၢ်လၢတၢ်ပိာ်မုၣ်တဂၤဃီလၢအထံၣ်လိာ်သးဒီး Christopher တဂၤအံၤ ဆိကမိၣ်သးဘၣ်ဒီးမ့ၢ်လၢခံန့ၣ်ဒုး ဘၣ်ဒီး ယဆိကမိၣ်မ့ၢ်နီၤ တထံၣ်လိာ်သးဒီးပိာ်ခွါလၢ date ကကအံၤလၢၤဘၣ်. အစှၤကတၢၢ်န့ၣ် ယတဲနၤ ပိာ်ခွါလၢအအိၣ်လၢနဒၢးကပၤန့ၣ် မ့ၢ်ပှၤလၢအစှၤကတၢၢ်နနၤအီၣ်ဘူးလီၤ. ဘၣ်မတၤဒ်လၢအဒၢးအိၣ်ဘူးဒီးနၤ မ့ၢ်ကမၤကြီအသးဆးကျးဒးန့ၣ်ဒီး နသ့ၣ်ညါထွဲလီၤ မ့ၢ်ဧါ တၢ်ဒၢးအိၣ်ဘူးဒီးနၤလီၤဒီး နမၤတၢ်တဂၤတၢ်အိၣ်တဂၤယံၤတဂၤထီ နထံၣ်လီၤနသးကန့ၣ်ဒီး ပကတဲတ့ၢ်မးလၢနတသ့ၣ်ခိးသ့ၣ်ညါလိာ်သးနီတခီၣ်ဘၣ်နီၤ, တၢ်ရ့လိာ်သးတအိၣ်နီတဘျီဘၣ် အဃိန့ၣ်ဒီး တၢ်လၢအကဲထီၣ်သးဒ်အံၤဒီး သ့စ့ၢ်ကီးဝဲဒၣ်န့ၣ်လီၤ. တနံၤညါအံၤ ဒုးသ့ၣ်ညါတမူတကိးတၢ်ဂ့ၢ်ထဲခံခါထဲအံၤလီၤ. တၢ်ဘျုးလီၤ.